နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢပကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါယဟံးန့ၢ်ဝဲတၢ်ကစီၣ်တထီဘၣ်တခါ လၢ Manager Online အဝဲကွဲးလီၤတၢ်ကစီၣ်တခါအံၤန့ၣ် ဖဲတနံၤညါအံၤလီၤ. ဖဲ 2/12 2021 တၢ်ဆၢကတီၢ်မုၢ်ဟါလီၤ 6 နၣ်ရံၣ် 8 ပနံးန့ၣ်လီၤ. တၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်ကွဲးဝဲဒၣ်ဒ်အံၤ ทหารพม่าเริ่มโจมตีกลับฝ่ายต่อต้าน นำกำลังบุกเผาค่าย PDF ในแสนหวี အဝဲအံၤန့ၣ်ကွဲးဝဲဒၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ် စးထီၣ်မၤဆၢကဒါက့ၤဝဲ ပှၤလၢအထီဒါအီၤသ့ၣ်တဖၣ်န့ၣ် ခီဖျိလၢ ပယီၤသုးသ့ၣ်တဖၣ်န့ၣ် နုာ်လီၤဝဲဒၣ်လၢ PDF အတၢ်လီၢ်တတီၤကိးဝဲဒၣ်လၢ စဲၣ်ဝံၤ နုာ်လီၤဝဲဒၣ်ဝံၤဘျီန့ၣ် တဲဝဲဒၣ်လၢဒွဲၣ်အူကွံာ်ဝဲဒၣ် PDF သ့ၣ်တဖၣ်န့ၣ် အတၢ်လီၢ်တၢ်ကျဲန့ၣ်လီၤ. တၢ်ကစီၣ်ခိၣ်တီတခါ ယကနၣ်န့ၣ် တလိၣ်နၢ်ဘၣ်ယၤဒိၣ်ဒိၣ်ဘၣ်နီၤ. တဲဝဲဒၣ်ပယီၤသုးစးထီၣ်မၤဆၢက့ၤ ပှၤလၢအထီဒါအီၤသ့ၣ်တဖၣ် စးထီၣ်မၤဆၢက့ၤတၢ်တခါန့ၣ် တၢ်တဘၣ်ယနၢ်ဘၣ်တၢ်တထံၣ်အံၤလီၤ. ဒီးပယီၤသုးန့ၣ် အစးထီၣ်မၤဆၢက့ၤခါအံၤနီၢ်ခီဝဲလဲၣ် အမၤဝဲဒၣ်ဖးယံာ်လံ တၢ်မ့ၢ်တၢ်န့ၣ် မၤဝဲတဘၣ်မၤဝဲတပူၤဘၣ်ခီ မၤဝဲတန့ၢ်ဘၣ် တသ့ၣ်ညါဝဲဒၣ်ပှၤတၢ်အိၣ်တၢ်ဆိးအလီၢ်ဘၣ်နီၤ. ခီဖျိလၢအသုဝဲသ့ၣ်တဖၣ်န့ၣ် တသ့ၣ်ညါဝဲဒၣ်ဘၣ် တိဃံအဃိသတးဒီးန့ၣ် မၤဝဲတသ့ဘၣ်တၢ်လီၤ. မ့ၢ်သ့ၣ်ညါဝဲဒၣ်န့ၣ် တယုၢ်ယၤဒီး ပယီၤန့ၣ် တပာ်စုၣ်ဆံၣ်ဝဲဒၣ်ဘၣ်နီၤ. အဃိသတးဒီးန့ၣ် စံးဝဲဒၣ်လၢစးထီၣ်မၤဆၢကဒါက့ၤဝဲဒုး တၢ်တခါဒုး ယတူၢ်တန့ၢ်ဘၣ်နီၤ ယတူၢ်တန့ၢ်ဘၣ်. မ့မ့ၢ်လၢတၢ်ကစီၣ်ကွဲးဝဲဒၣ်လၢလဲၤနုာ်လီၤဒွဲၣ်ဝဲဒၣ် PDF အတၢ်လီၢ်လၢ စဲၣ်ဝံၤန့ၣ်ဒုး တၢ်တခါန့ၣ်ဒုး ပအၢၣ်လီၤတူၢ်လိာ်သ့လီၤနီၤ. တၢ်ကစီၣ်န့ၣ် အဝဲဒၣ်ကွဲးကဒီးဝဲဒၣ်လၢအခိၣ်တီဖီလာ်ဒ်အံၤ တဲဝဲဒၣ်ပယီၤသုးသ့ၣ်တဖၣ်န့ၣ် စးထီၣ်မၤဆၢကဒါက့ၤပှၤလၢအထီဒါအီၤသ့ၣ်တဖၣ်လံ. လဲၤနုာ်လီၤဒွဲၣ်ဝဲဒၣ် PDF သ့ၣ်တဖၣ်အတၢ်လီၢ်န့ၣ်လၢ စဲၣ်ဝံၤ, တၢ်လၢ စဲၣ်ဝံၤန့ၣ် အိၣ်ဝဲဒၣ်လၢယိၤဒိၣ်အကီၢ်တကပၤနီၤ. လဲၤနုာ်လီၤဒွဲၣ်ဝဲဒၣ်န့ၣ်လၢမုၢ်နၤယီၤအဆၢကတီၢ်ခါတဲဝဲ အဃိသတးဒီးန့ၣ် မ့မ့ၢ်လၢတၢ်ဘၣ်ဒိဘၣ်ထံးခီန့ၣ် ကဲထီၣ်ဝဲဒၣ်လၢခံခီယၢ်ပၤအဘၢၣ်စၢၤန့ၣ်လီၤ. အဝဲန့ၣ်တၢ်ကစီၣ်အခိၣ်တီဖီလာ်ကွဲးဝဲဒၣ်ဒ်န့ၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢဖဲလါထီၣ် 2 သီနီၤ ခီပညီဖဲတနံၤညါအံၤ ဂီၤခီ 1 နၣ်ရံၣ် တလၢဝဲဒၣ်ဖးဖီမုၢ်န့ၣ် 1 နၣ်ရံၣ် ဖဲန့ၣ်န့ၣ် ကိးဝဲဒၣ်လၢ TNPDF နီၤ တၢ်ကတိၤအလၢပှဲၤန့ၣ် တဲဝဲဒၣ်လၢ People Defense Force of သံနံးနီၤ သံနံးမ့ၢ်ထံနံးခီလဲၣ် ဝံသးစူၤနီၤ ကွဲးဝဲဒၣ် THIN NI နီၤ ယကဖးလၢသံနံးလီၤ. အဝဲဒၣ် TNPDF အ page န့ၣ် အဝဲဒၣ် မ့ၢ်ဝဲဒၣ်ပကတဲတ့ၢ်မးပှၤလၢအထီဒါပယီၤသုးသ့ၣ်တဖၣ်န့ၣ် လၢအသုဝဲဟူးဂဲၤဝဲဒၣ်လၢဝ့ၢ်န့ၣ် စဲၣ်ဝံၤ လၢကီၢ်ရ့ၣ်န့ၣ်လၢလၢ်စဲၣ် လၢ်စဲၣ် လၢယိၤဒိၣ်အကီၢ်တကပၤ အသုဝဲပာ်ဖျါထီၣ်ဝဲဒၣ်လၢ အသုဝဲအတၢ်လီၢ်တၢ်ကျဲ အသုးအတၢ်လီၢ်န့ၣ် ပယီၤသုးသ့ၣ်တဖၣ်န့ၣ် နုာ်လီၤခးအသုဝဲသ့ၣ်တဖၣ် ဒီးကျိဖးဒိၣ်သ့ၣ်တဖၣ်န့ၣ် အါအါဂီၢ်ဂီၢ် ဝံၤဘျီန့ၣ် ပယီၤသုးသ့ၣ်တဖၣ်န့ၣ် ဆှၢထီၣ်ဝဲဒၣ်အသုးသ့ၣ်တဖၣ်န့ၣ် လၢ PDF ဖဲအဝဲစဲၣ်ဝံၤအတၢ်လီၢ်န့ၣ် ဒီဒူၣ်စ့ၢ်ကီး အသုဝဲသ့ၣ်တဖၣ်န့ၣ် အခီပညီပယီၤသုးန့ၣ် စးထီၣ်နုာ်လီၤထီၣ်ခးဝဲဒၣ် PDF သံနံး အတၢ်လီၢ်န့ၣ်လၢ အဝဲဒၣ် 11 နၣ်ရံၣ်လံ အခီပညီဖဲလါထီၣ် 1 သီ 11 နၣ်ရံၣ်လၢဘူးကတုၤဖးဖီမုၢ်န့ၣ် နီၤ တပျ့ၤတပျ့ၤတပျ့ၤလီၤဝဲဒၣ်သးန့ၣ် တုၤဝဲဒၣ်လၢတဲဝဲ နုာ်လီၤကဒါဝဲဒၣ်လၢလါထီၣ် 2 သီ နီၤ မုၢ်ဝါထီၣ် 1 နၣ်ရံၣ်န့ၣ်လီၤ. နီၤ တပျ့ၤလီၤဝဲဒၣ်သးန့ၣ် တၢ်ဆၢကတီၢ်ဘၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်ညါ နီၤ ခးလီၤဝဲဒၣ်သးလၢခံခီခံကပၤလၢာ်န့ၣ် အဃိသတးဒီး တဲဝဲဒၣ်တၢ်ဒုးတၢ်ယၤန့ၣ် ခးလီၤဝဲဒၣ်သးန့ၣ် တုၤဝဲဒၣ်လၢဖးဖီမုၢ်အမံးနံး 20 နီၤ ဖးဖီမုၢ်အမံးနံး 20 န့ၣ် TNPDF န့ၣ် ပာ်ဖျါထီၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ်ဒီး ဖီၣ်ဝဲဒၣ်ချုးဝဲ TNPDF အပှၤန့ၣ်ခံဂၤ ဝံၤဘျီန့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ်ဒီး မၤန့ၢ်အသုဝဲသ့ၣ်တဖၣ်န့ၣ် အတၢ်စုကဝဲၤ အတၢ်အီၣ်တၢ်အီလၢအပာ်ဃာ်ဝဲဒၣ်သ့ၣ်တဖၣ် ဝံၤဘျီန့ၣ်ဒီး တၢ်ဖိတၢ်လံၤတၢ်ဘူၣ်တၢ်စှၤသ့ၣ်တဖၣ်တနီၤ ဖဲန့ၣ်ဝံၤအလီၢ်ခံန့ၣ် အခီပညီပယီၤန့ၣ် ထီၣ်ဝဲဒၣ်န့ၣ်လီၤ. ထီၣ်ဝဲဒၣ်န့ၣ်လီၤ. ဝံၤန့ၣ်ဒီး ဝဲပယီၤသုးသ့ၣ်တဖၣ်န့ၣ် ဒွဲၣ်ကွံာ်ဝဲဒၣ် အသုဝဲသ့ၣ်တဖၣ်န့ၣ် အတၢ်လီၢ်တၢ်ကျဲဖဲန့ၣ်န့ၣ်လီၤ. မ့ၢ်ဝံၤဘျီန့ၣ် PDF စဲးဝံၤ TN PDF သ့ၣ်တဖၣ်န့ၣ်ဒီး အဝဲဂုၤကဒါက့ၤအလီၢ်ခံနုာ်လီၤဝဲဒၣ်လၢ ပှၢ်ပူၤန့ၣ်လီၤ. လီၤတံၢ်လီၤ. ပှၤနီၣ်ဂံၢ်အါန့ၢ်နၤန့ၣ်ဒုး နမၤတဘၣ်ဘၣ်, နကဘၣ်ဂုၤကဒါက့ၤနလီၢ်ခံလီၤ. နမ့ၢ်တြီဆၢအီၤဒုးနဘၣ်ဒိလီၤ အဝဲန့ၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်လၢ ဖဲမုၢ်ဝါထီၣ် ဖဲမုၢ်ဂီၤခီ 8 နၣ်ရံၣ် TN PDF န့ၣ် အဝဲပာ်ဖျါထီၣ်ကဒီးဝဲဒၣ်တဘျီဒ်အံၤ, တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် နုာ်လီၤလူၤအသုဝဲသ့ၣ်တဖၣ်န့ၣ် တဘျီကဒီး ဖဲမုၢ်ဝါထီၣ် 5 နၣ်ရံၣ် ဖဲမုၢ်ဂီၤအံၤန့ၣ်လီၤ. ဖဲမုၢ်ဝါထီၣ် 5 နၣ်ရံၣ်န့ၣ် လဲၤဃုဝဲဒၣ် လဲၤမ့ၢ်ဝဲဒၣ်အသုဝဲတၢ်လီၢ်လၢအသီတတီၤကဒီး တဲဝဲတၢ်လီၢ်တတီၤန့ၣ် မ့ၢ်ဝဲဒၣ်ပှၤလဲၤမၤလိ ပှၤလဲၤစံၣ်လိထီၣ်သးအလီၢ်, ခီပညီန့ၣ် လဲၤမၤလိသ့ထီၣ်သးအလီၢ်လၢကျိလၢဝၣ်လၢတၢ်ဒုးတၢ်ယၤတကပၤန့ၣ် ဖဲန့ၣ်န့ၣ် တဲဝဲဒၣ်တၢ်ခးလီၤသးကဲထီၣ်ကဒီးဝဲဒၣ် ဖဲန့ၣ်န့ၣ် တုၤဝဲဒၣ်လၢ 6 နၣ်ရံၣ်အမံးနံး 20, ပယီၤန့ၣ် လဲၤနုာ်လီၤဝဲဒၣ်လၢ 5 နၣ်ရံၣ် ခးလီၤဝဲဒၣ်အသးတုၤဝဲဒၣ်လၢ 6 နၣ်ရံၣ်အမံးနံး 20, ဒီးဖဲန့ၣ်အခါန့ၣ် ပယီၤသုးတကပၤသနာ်က့ဒီး လီၤကစဲၤဝဲဒၣ်ဖဲန့ၣ်န့ၣ် သၢဂၤ တၢ်ကစီၣ်တဲဝဲဒၣ်ဒ်န့ၣ်နီၤ, သံတ့ၢ်ဝဲဒၣ်ဖဲန့ၣ်န့ၣ် သၢဂၤ, မ့မ့ၢ်လၢ PDF ဖဲန့ၣ်န့ၣ်ခီန့ၣ်ဒီး အဝဲဘၣ်ဒိဘၣ်ထံးဝဲဒၣ်နွံဂၤ, တၢ်သံတၢ်ပှၢ်ဒုးတကွဲးဖျါဝဲဒၣ်ဘၣ်, တကွဲးဖျါဝဲဒၣ်ဘၣ်ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ်ဒီး ဘၣ်ဂုၤကဒါက့ၤ အလီၢ်ခံ တဘျီကဒီးန့ၣ်လီၤ. ဂုၤလီၤကဒါက့ၤအလီၢ်ခံဒီး လဲၤက့ၤဝဲဒၣ်လၢတၢ်လီၢ်လၢအဂၤတတီၤကိးဝဲဒၣ်လၢ ကိးခး လၢမူၤစဲၣ်အတၢ်ပၢတကပၤန့ၣ်လီၤ. တၢ်ကစီၣ်ဒုးကွဲးဝဲဒၣ် တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤန့ၣ် ပသ့ၣ်ညါဘၣ်လၢပယီၤသုးသ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် စးထီၣ်လူၤပံးက့ၤဝဲဒၣ်စရီ လၢ PDF သ့ၣ်တဖၣ်န့ၣ် အတၢ်လီၢ်တတီၤဘၣ်တတီၤဖဲအသုဝဲမ့ၢ်သ့ၣ်ညါဝဲဒၣ်အလီၢ်န့ၣ်လီၤ. ဘၣ်ဆၣ်သနာ်က့ ယဆိကမိၣ်သးလၢတမ့ၢ်တၢ်လၢအညီကးက့ၤလၢကဲၣ်ဆိးက့ဘၣ်. အဝဲအံၤန့ၣ် ပပီနၢ်ဟူလၢအသုဝဲ အတၢ်လီၢ်တၢ်ကျဲန့ၣ် လၢပယီၤသုးထီၣ်အသုဝဲတၢ်လီၢ်န့ၣ် ပပီနၢ်ဟူခဲခါအံၤတတီၤဒံးလီၤ. မ့မ့ၢ်လၢအသုဝဲယါပယီၤန့ၣ်ဒုးသံလီၤတဃာ်လံ ကိးမုၢ်နံၤဒဲးလီၤ. အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တထီဘၣ်တခါ လၢဘၣ်တၢ်ပာ်ဖျါဝဲဒၣ်လၢ Manager Online န့ၣ်လီၤ. ကဲ ဆူမဲာ်ညါတခါကဒီး အအံၤတခါန့ၣ် ဖုၣ်ကိာ်က့လီၤ. အဝဲအံၤတခါအံၤန့ၣ်ဒီး ဘၣ်တၢ်ပာ်ဖျါဝဲဒၣ်လၢ Khit Thit Media, Khit Thit Media န့ၣ် တဲဝဲဒၣ်ဖဲဝ့ၢ်စွ့ၣ်ဘိ လၢစကဲအတၢ်ပၢတကပၤန့ၣ် PDF ဖဲစွ့ၣ်ဘိ ဒီး PDF အဂုၤအဂၤဖဲန့ၣ်သ့ၣ်တဖၣ်န့ၣ် အသုဝဲသ့ၣ်တဖၣ်ပာ်ဖှိၣ်ထီၣ်အသးန့ၣ် လဲၤပာ်လီၤဝဲဒၣ်မ့ၣ်ပိၢ်လၢကျဲမုၢ်ပူၤ ဝံၤဘျီန့ၣ်ဒီး အိၣ်ခိးခးဝဲဒၣ် ပယီၤသုးသ့ၣ်တဖၣ် တဲဝဲဒၣ် ဖဲပယီၤသုးသ့ၣ်တဖၣ်န့ၣ် အဝဲဟးထီၣ်ဝဲဒၣ်ဖဲသဝီန့ၣ် ကိးဝဲဒၣ်လၢ စံဖၠူၣ်ကိ စံဖၠူၣ်ကိ ပယီၤသုးသ့ၣ်တဖၣ်န့ၣ် ဟးထီၣ်ဝဲဒၣ်ဖဲတၢ်လီၢ်ဖဲန့ၣ်အဆၢကတီၢ်ခါန့ၣ်လီၤ. အခီပညီဖဲပယီၤသုးသ့ၣ်တဖၣ်န့ၣ် ဟးထီၣ်ဖဲသဝီဝဲန့ၣ် လၢလဲၤလၢကျဲအဆၢကတီၢ်ခါန့ၣ် PDF န့ၣ် သ့ၣ်ညါဆိဝဲ လဲၤပာ်လီၤဝဲဒၣ်မ့ၣ်ပိၢ်ဝံၤဘျီန့ၣ် ခိးခးဝဲဒၣ်ပယီၤသုးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ် နီၢ်တၢ်ကဲထီၣ်အသးန့ၣ် လၢမဟါတနံၤလံ တဲဝဲဒၣ် ဖဲမုၢ်ဃ့ၢ်လီၤ 2 နၣ်ရံၣ် ဖဲလါထီၣ် 1 သီ 12 2021 မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ်ခါန့ၣ် ဖဲန့ၣ်န့ၣ် တဲဝဲဒၣ် PDF လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်ဝဲဒၣ်အသး လဲၤပာ်လီၤဝဲဒၣ်မ့ၣ်ပိၢ်န့ၣ်လၢကျဲမုၢ်ပူၤ တဲဝဲဒၣ် ပထံၣ်ဘၣ်လၢပယီၤသုးတဖၣ် သူဝဲဒၣ်ကမျၢၢ်အကါ အဝဲတၢ်ကစီၣ်န့ၣ် ကွဲးဝဲဒၣ်လၢလဲၤပာ်လီၤဝဲဒၣ်မ့ၣ်ပိၢ်န့ၣ်ဒ်အံၤ ခီဖျိလၢတဲဝဲ PDF သ့ၣ်တဖၣ်န့ၣ် ခဲခါအံၤန့ၣ် သ့ၣ်ညါဝဲဒၣ်လၢပယီၤသုးသ့ၣ်တဖၣ်န့ၣ် လၢကဆှၢထီၣ်ဆှၢလီၤဝဲဒၣ်အသုးအဂံၢ်ဘါသ့ၣ်တဖၣ်အဂီၢ်န့ၣ် ခဲခါအံၤန့ၣ် အသုဝဲန့ၣ် သူဝဲဒၣ်လၢသုးအကါတဘူၣ်လၢၤဘၣ်. ခီဖျိလၢမ့ၢ်သူလၢသုးကါန့ၣ် တၢ်နဟဲ တၢ်မ့ၢ်ပျီဒီးတၢ် 3 ကံလိမးနကွၢ်ကၠိဖျါဒံး ဟဲပၢၢ်ထီၣ်န့ၣ် အဃိသတးဒီးန့ၣ် ပယီၤသုးသ့ၣ်တဖၣ်န့ၣ် ဟးဆှဲးဝဲဒၣ်တၢ်ဘၣ်ဒိဘၣ်ထံးလၢကကဲထီၣ်ဒီးအသုဝဲသ့ၣ်တဖၣ်န့ၣ် အဃိသတးဒီး တဲဝဲဒၣ်သူဝဲဒၣ်ကမျၢၢ်အကါတၢ်တဘျီညါအံၤန့ၣ် သူဝဲဒၣ်ကမျၢၢ်အကါ van တဘ့ၣ် ယိၤကိးဒၣ်လၢ รถตู้ မ့ၢ်နီၤ အလွဲၢ်ဝါတဘ့ၣ် အဃိသတးဒီး တဲဝဲဒၣ် သူဝဲဒၣ်လၢကဆှၢထီၣ်ဆှၢလီၤဝဲဒၣ်အသုးသ့ၣ်တဖၣ်န့ၣ် အဂံၢ်အဘါန့ၣ်လီၤ တဲဝဲဒ်န့ၣ်. အဃိသတးဒီး တုၤမ့ၢ်လၢ အဝဲဒၣ်ပကတဲတ့ၢ်မး မ့ၢ်ဆီတလဲအကါ ပှဲၤဘျီလဲၣ်ပှဲၤဘျီလဲၣ် ဘၣ်ဆၣ်သနာ်က့ PDF သ့ၣ်တဖၣ်န့ၣ် ပှၤလၢအဲၣ်ဘၣ်အီၤအိၣ် ပှၤလၢတီဒီးအီၤသ့ၣ်တဖၣ်န့ၣ် အိၣ်ခိးတဲဘၣ်သုးဝဲသ့ၣ်တဖၣ်န့ၣ်လၢ ဟ့ၣ် တၢ်တဝီညါ ပယီၤသုးသူဝဲဒၣ် van အဝါဝါတဘ့ၣ် ကဟးထီၣ်ဝဲဒၣ်လၢသဝီဝဲန့ၣ် ကလဲၤဝဲဒၣ်ဖဲကျဲဖဲအံၤလီၤ. PDF သ့ၣ်ညါပာ်စၢၤဝဲဒၣ်ဃဲဝံၤဘျီန့ၣ် လဲၤခူၣ်လီၤဝဲဒၣ် မ့ၣ်ပိၢ်န့ၣ် ဘျၢလီၤဃာ်ဝဲဒၣ်လၢကျဲမုၢ်ပူၤန့ၣ်နီၤ. လၢ video clip န့ၣ် ပထံၣ်ဘၣ်လၢကါဝါဝါတဘ့ၣ်န့ၣ် ဟဲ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  လၢတၢ်ကအုးထီၣ်ဝဲထုးကလးထံၣ်န့ၣ် တပျၢ်ညါန့ၣ် လၢတၢ်ပိၢ်ထီၣ်ထုးကလးဝံၤဘျီန့ၣ် နၤခးယၤခး နၤခးယၤခးဖဲဖဲန့ၣ်န့ၣ် ခးလီၤဝဲဒၣ်သးခံခီယၢ်ပာ်လၢာ် ဖဲန့ၣ်န့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်လၢ ပယီၤသုးန့ၣ် သံတ့ၢ်ဝဲဒၣ်ဖဲန့ၣ်သၢဂၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် PDF လၢ ဆွ့ဘိတကပၤ အတၢ်ဖံးတၢ်မၤ လဲၤခိးဒိးလီၤဃာ်ဝဲဒၣ် ပယီၤသုးလၢသူဝဲဒၣ်ကမျၢၢ်ကါသ့ၣ်တဖၣ်အံၤန့ၣ် ဒီးမ့ၣ်ပိၢ်န့ၣ်လီၤ. မ့ၣ်ပိၢ်ပိၢ်ထီၣ်ဒီးပှၤခးအီၤတဘျီဃီန့ၣ် သံဝဲဒၣ်သၢဂၤန့ၣ်လီၤ. ဒီးဖဲန့ၣ်ဝံၤအလီၢ်ခံန့ၣ်ဒီး အပှၤသ့ၣ်တဖၣ်န့ၣ်ဟဲလူၤက့ၤအီၤ, ဒီး PDF သ့ၣ်တဖၣ်န့ၣ်ဒီး ပြံမုၢ်ပြံပြါ ထိၣ်လီၤမၢ်ကွံာ်အသးခဲလၢာ်န့ၣ်လီၤ. အဝဲန့ၣ်မ့ၢ်ကဒီးဝဲဒၣ် ပယီၤသုးအတၢ်ဘၣ်ဒိဘၣ်ထံးတဘျီကဒီး လၢဘၣ်တၢ်စ့ၢ်ကီး ဘၣ်တၢ်ခိးခးအီၤ ဘၣ်တၢ်စံၣ်ယိၤအီၤ တဲတၢ်ခါလီၤဂာ်ဒ်သိးပှၤတဲပယီၤဘၣ်လီၤနီၤ, အနီၢ်ကီၢ်န့ၣ် တၢ်ကတိၤစ့ၢ်ကီးဧါ, တၢ်တခါ နၢ်ဟူလၢထီၣ်ကၠိလၢညါခါလံ, ထီၣ်ကၠိတၢ် ပှၤကီၢ်ပယီၤဖိလဲၣ်လဲၣ်န့ၣ် ယါဝဲဒၣ် ပယီၤလၢပှၤကညီန့ၣ် ကျဲကျီၣ်ကထုးပာ်အဃိသတးဒီးတၢ် နတဲတၢ်လီၤဂာ်ဝဲပှၤကညီလၢန့ၣ်တပၤန့ၣ် အဃိဒီးပှၤတနီၤဆိကမိၣ်ယၤကဲပှၤကီၢ်ပယီၤတတီပှၤတဂၤအံၤ, လၢတၢ်နမၤလိထံဆၢကီၢ်ဆၢဒီး နတဲဝဲတၢ်ဒ်သိးဒီးပှၤဂၤန့ၣ် ပှၤမ့ၢ်တဲကဲစ့ၢ်ကီးဒီး နဘၣ်တဲစ့ၢ်ကီးန့ၣ်, အဃိသတးဒီးန့ၣ် အဝဲအံၤ PDF သ့ၣ်တဖၣ်န့ၣ် စ့ၢ်ကီးဝဲဒၣ် ပယီၤသုးနီၤ ပဲကဒီးဝဲဒၣ်ထၢၣ်ဖဲန့ၣ်န့ၣ်သၢဂၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် ဖုၣ်ဖုၣ်ကိာ်ဖိခံခါ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပယဲထဲအံၤလီၤ. တၢ်ဘျုးလီၤ.